Hello, hello, အိၣ်ဆူၣ်အိၣ်ချ့နီၤ. အိၣ်ဆူၣ်အိၣ်ချ့ကိးဂၤဒဲး, ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel. ခဲအံၤန့ၣ် ယအိၣ်န့ၣ်လၢ ကၠီၣ်တဲၣ်နီၣ်ထိၣ်ဂီၤခီန့ၣ်နီၤ, ကဲဝဲဒၣ် 8 နၣ်ရံၣ်တခီ, 8 နၣ်ရံၣ် 35 မံးနံး, January 14 သီန့ၣ်လီၤ. ကတဲတၢ်ကစီၣ်တစဲးဖိ, ကတဲတၢ်ကစီၣ်တၢ်ပိာ်ထွဲလၢ Iran ဒီးအမဲရကၤန့ၣ်လီၤ. ဘၣ်မနုၤအဃိလဲၣ်, ဖ့ၣ်ဆၢဒိၣ်မး သမူသကိးသ့ၣ်နီၤ, ဘၣ်သ့ၣ်သ့ၣ်လၢ ဘၣ်သ့ၣ်သ့ၣ် ပတဲလၢဘၣ်သ့ၣ်သ့ၣ်န့ၣ် ခီဖျိသးလၢတၢ်အိၣ်သးဖီခိၣ်လၢခဲခဲအံၤန့ၣ်နီၤ, အဝဲအမဲရကၤန့ၣ် ကခးကဒီးဝဲ Iran အသီတဘျီလၢဆိချ့သ့သ့ လၢတၢ်အိၣ်ဒိးသန့ၤအသးလၢတၢ်အိၣ်သးဖီခိၣ် ကခးဆံးလဲၣ်, ကခးခါဖဲလဲၣ်, ကခးပိၢ်စၢ်ကလဲၣ်န့ၣ်, အဝဲသ့ၣ်တဲသကိးဝဲဒၣ်အဖၢမုၢ် မ့ၢ်လၢကွၢ်ဝဲဒၣ်လၢတၢ်အိၣ်သးဖီခိၣ် ပိာ်ထွဲဒၣ်ခံလၢမဟါကအု, ပတဲအသးတစဲးဖိ, ဒီးလၢအဝဲခဲခဲအံၤ tension နီၤ, တၢ်ဖ့ၣ်ဆၢလၢ Iran ဒီးအမဲရကၤအဘၢၣ်စၢၤန့ၣ် အလဲၤဘၣ်ဒိဃုာ်စ့ၢ်ကီးဝဲဒၣ်တရူး, ဒီးပကတဲလၢခဲအံၤန့ၣ် တရူးန့ၣ်တဲတၢ်မနုၤလဲၣ်, တရူးဟူးထီၣ်ကဒီးလံ, တရူးနာ်က့န့ၣ် တၢ်ကိၢ်တၢ်ဂီၤဘၣ်အီၤစ့ၢ်ကီးန့ၣ်လီၤ. ပကတဲလီၤသး အဝဲ တမ့ၢ်ဝဲဒၣ်ဒ်သိးလၢတၢ်ဒုးတၢ်ယၤဘၣ်, ဘၣ်ဆၣ်နာ်က့န့ၣ် အက bring ဝဲဒၣ်တၢ်ဒုးတၢ်ယၤသ့, ကဟဲစိာ်န့ၢ်ပှၤတၢ်ဒုးတၢ်ယၤသ့, ဒီးမ့ၢ်တတုၤနာ်က့လၢတၢ်ဒုးတၢ်ယၤဘၣ်နာ်က့ ပမ့ၢ်ဘၣ်တဲန့ၣ် ခဲခဲန့ၣ် partial ညါသမူသကိးသ့ၣ်, ကမ့ၢ်သးကီၢ်ခိၣ် Donald Trump တဲဝဲဒၣ်သးပၢဝဲဒၣ်န့ၣ် အဝဲကမၤဝံၤတၢ်ဒုး, ဒီးတဒုးအိၣ်ထီၣ်တၢ်ဒုးတၢ်ယၤဘၣ်, သးကဲဝဲဒၣ် peacemaker ဒီး တနံၤဒီးတနံၤန့ၣ် ပနၢ်ဟူဘၣ်လၢအကီၢ်ပူၤမ့ၢ်ဂ့ၤ, ကီၢ်ချၢမ့ၢ်ဂ့ၤ, ဒီးအသူၣ်အမှံၤမ့ၢ်ဂ့ၤ, ဒီးအဒုၣ်အဒါမ့ၢ်ဂ့ၤန့ၣ် အဝဲအိၣ်ထဲတၢ်ကိၢ်သွး, sorry, sorry, အိၣ်ထဲတၢ်ကိၢ်သွးလီၤမ့ၢ်နီၤ, ကိၢ်သွးဒိၣ်မးန့ၣ်လီၤ, နကထံၣ်ဝဲဒၣ်န့ၣ်လီၤ. ဒီးဖဲဖဲအံၤနီၤ ယတဲတဲယကဲအံၤဒီး ယဖးဝဲဒၣ် comment ပှၤတဂၤဖဲမဟါကအု ယတဲတၢ်ကစီၣ်တခါမ့ၢ် အတဲဝဲဒၣ်ယၤန့ၣ် ယပျံၤဝဲဒၣ် Donald Trump, ယပျံၤဝဲဒၣ်အမဲရကၤ, ဘၣ်မနုၤလဲၣ် ဖဲမဟါကအု ယတဲဝဲဒၣ်ဘၣ်ဃးလၢ Donald Trump ဟ့ၣ်ပလီၢ်စ့ၢ်ကီးဝဲဒၣ်ဒီး မၢဝဲဒၣ် Canada န့ၣ် ကပာ်သူၣ်ပာ်သးဝဲဒၣ်လၢ အမဲရကၤကသ့အီၤသ့သ့မ့ၢ်နီၤ, ဒီးအမဲရကၤမ့ၢ်သ့န့ၣ် ကကဲထီၣ်ဝဲဒၣ်အမဲရကၤ အ citizenship တဘ့ၣ်ဧါ, ယတဲဒၣ်တခါန့ၣ် ဘၣ်ဒီးမနုၤမတၤ အဝဲတဲဝဲဒၣ်လၢယပျံၤဝဲဒၣ်အမဲရကၤအဃိန့ၣ် ယက့ၤစံၣ်အိၣ်လၢယိၤကီၢ်နီၤ, တဲယကဲန့ၣ်, ဒီးယတပျံၤဘၣ်နီၤ, တၢ်လၢယကဘၣ်ပျံၤအလီၢ်တအိၣ်နီတမံၤစ့ၢ်ကီးဘၣ်နီၤ, တၢ်ခဲလၢာ်န့ၣ် ပဘၣ်ပာ်ကဲလိာ်ပသး, ပမ့ၢ်ဘၣ်ပျံၤသ့ၣ်ဒီး ပမ့ၢ်ကဲပှၤအၢပှၤသီဒီး ပကပျံၤသ့ ပတမၤတၢ်နီတမံၤဒီး ပပျံၤစံၣ်တမ့ၢ်ဘၣ်မ့ၢ်နီၤ, ဒီးတမ့ၢ်လၢဟဲက့ၤစံၣ်အိၣ်လၢယိၤကီၢ်တမ့ၢ်ဘၣ်, ဟဲက့ၤဟးလီၤ, ခဲကဲဘူးထီၣ်လံ, အိၣ်ဒီးတနွံန့ၣ် ယကက့ၤထီၣ်တုၤလၢ တနွံဘျဲၣ်ဘျဲၣ် ယကက့ၤတုၤဝဲဒၣ်လၢ Canada လီၤ, မ့ၢ်တက့ၤတုၤလၢ Canada ဒီး အဝဲတဲတၢ်ကစီၣ်အါယၤဒိကဲး တၢ်လဲၤတၢ်က့ၤတအိၣ်မ့ၢ်နီၤ, ကွၢ်ဆ့ၣ်နီၤကွၢ်ဆ့ၣ်နီၤတဲကိညါစဲးဖိ, ဒီးအဝဲ အဃိသတးန့ၣ်နီၤ သမူသကိးသ့ၣ် အမဲရကၤန့ၣ်က့တပျံၤဘၣ်နီၤ, ဘၣ်မနုၤလဲၣ် အမဲရကၤဒီး NATO လီၤ, အမဲရကၤဒီး NATO လီၤ, Canada ဒီး NATO လီၤ, အဝဲ အသးကမၤမနုၤလဲၣ်, ပမ့ၢ်ဆိကမိၣ်ထံထံန့ၣ် အကမၤကလဲၣ်, အသးကဒုးဧါ, မ့ၢ်သးဒုးတဒုးသ့ တၢ် Canada န့ၣ်က့ အတကိးအိၣ်က့ၤ, အဂ့ၢ်မ့ၢ်တဆူၣ်ဘၣ်နာ်က့ ဒ်သိးပတဲန့ၣ်မ့ၢ်နီၤ, ဒီးထဲ Greenland တဘ့ၣ်က့န့ၣ်နီၤ Euro န့ၣ် ဖျ့ဖျိသးတပှၢ်လီၤ, Euro ခိၣ်နၢ်သ့ၣ်တဖၣ်န့ၣ်နီၤ တပျဲအမဲရကၤအကျဲဘၣ် စံးတၢ်န့ၣ်ဒီး နလီၢ်ကီအမဲရကၤ, အမဲရကၤလီၢ်ကီ Greenland ဟံးဟီ, ဆါလီၤဟီ, အမဲရကၤဧၢ ပပျံၤနၤဒိၣ်မးလီၤ, ပဒုးနၤတဘူၣ်ဘၣ်, တမ့ၢ်ယကဲန့ၣ်ဘၣ်မ့ၢ်နီၤ, ပှၤကျဲအိၣ်ဒၣ်ပှၤဝဲစ့ၢ်ကီး လၢခီပညီ တၢ်ခဲလၢာ်န့ၣ် ကဘၣ်လဲၤဝဲဒၣ်လၢအဂ့ၢ်အကျိၤလၢဘၣ်ဘျိးဘၣ်ဒါမ့ၢ်နီၤ, တၢ်မ့ၢ်လဲၤလၢတၢ်ကၠူကၠူခီၣ်တကးဒီး အဝဲသ့ၣ်နာ်က့န့ၣ် တပျဲစ့ၢ်ကီးဘၣ်န့ၣ် ပထံၣ်ဘၣ်လၢ Euro တခီပၤနာ်က့န့ၣ် အဃူစ့ၢ်ကီးန့ၣ်လီၤနီၤ, ဒ်သိးပတဲန့ၣ် တၢ်အဲၣ်ဒိးဒုးအဲၣ်ဒိးလၢတၢ်မုာ်တၢ်ခုၣ်, တၢ်မုာ်တၢ်ခုၣ်မ့ၢ်တဟဲ မ့ၢ်ဟဲလၢအကါဒုး ပှၤကဟံးနကီၢ်လဲၤလိာ် ပှၤကသ့နကီၢ်လဲၤလိာ်ဒီး တပျဲစ့ၢ်ကီးဘၣ်မ့ၢ်နီၤ, ဒ်န့ၣ်အသိးလီၤ အဝဲပဆိကမိၣ်လၢတၢ်ကဟံးန့ၢ်ဝဲဒၣ် Canada နာ်က့န့ၣ် တညီဒ်သိးပတဲဘၣ်, တညီဒ်သိးလၢပဆိကမိၣ်စ့ၢ်ကီးဘၣ်, ဒီးအမ့ၢ်သးဒုးတဝၢ်တၢ်န့ၣ် ကကဲထီၣ်တၢ်ဒုးလီၤမ့ၢ် အိၣ်ဒၣ်အန့ၣ်လီၤ, ပတဲဝဲဒၣ်ကဲန့ၣ်နီၤ, ခဲခဲယကလဲၤဝဲဒၣ်ဆူတၢ်ကစီၣ် ဒီးယကတဲဝဲဒၣ်လၢ ယတဟဲကၠီၤတၢ်ဂီၤမူလၢၤဘၣ်နီၤ, ဘၣ်မနုၤလဲၣ် ခဲခဲန့ၣ်မ့ၢ်လဲၤကွၢ်ဝဲဒၣ် Iran အစးဒးပၠးနီၤ, ပကိးဝဲဒၣ် violent protest န့ၣ် အအိၣ်ထဲတၢ်ဆူၣ်မဲာ်ကဲၤမဲာ်လီၤနီၤ, အဃိန့ၣ် ပ share video ဘၣ်, သနာ်က့ဒီးလၢယမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ယဃုဖးယဃုကနၣ်အဖီခိၣ်န့ၣ်ဒီး ယကဒုးနဲၣ်သုလၢခိၣ်တီတထံၣ် ဒီးပကဆ့ၣ်နီၤတဲန့ၢ်လိာ်သး ကဲကဲလဲၣ်ကဒီးမ့ၢ်နီၤ, ဒီးအဝဲအံၤန့ၣ် B2 နီၤ, B2 ဝဲ sorry, B52, တၢ်လၢ B52 န့ၣ် ကဲဝဲဒၣ်အမဲရကၤကဘီယူၤ တၢၤလီၤမ့ၣ်ပိၢ် bomber မ့ၢ်နီၤ တၢ်ကစီၣ်ပာ်ဖျါဝဲဒၣ်လၢ CNN တရူးနီၤ, အကဲဝဲဒၣ်လၢ CNN အမဲရကၤတမ့ၢ်ဘၣ်နီၤ CNN တရူး, ဒီးဟံးန့ၢ်ဝဲဒၣ်တၢ်ကစီၣ်ဟဲဝဲဒၣ်လၢအံၣ်စရ့လးတၢ်ကစီၣ်, တဲဝဲဒၣ်လၢ ခဲအံၤန့ၣ် တၢ်ဟူးတၢ်ဂဲၤစ့ၢ်ကနၢၤတခါလၢတၢ်ထံၣ်န့ၢ်ဝဲဒၣ်လၢ အမဲရကၤကဘီယူၤ တ့လီၤမ့ၣ်ပိၢ် B2, sorry, B52 န့ၣ် ဟးထီၣ်ဝဲဒၣ်ဆူ အဝဲဒၣ် military air base လၢ Qatar လၢအကဲဝဲဒၣ် အကိးဝဲဒၣ်လၢ ခိးဒံးသၢပနီၣ် အအိၣ်ဒံးနီၤ, လၢ Middle East န့ၣ် အမဲရကၤအိၣ်ဝဲဒၣ်ဒီးအ military base တဘျုးတီၤညါ, ဒီးခဲခဲအံၤတတီၤန့ၣ် ပတဲဝဲဒၣ်အိၣ်ဝဲဒၣ်လၢ Qatar, ဒီးအဝဲ base တတီၤန့ၣ်မ့ၢ်ဝဲဒၣ်လၢအအိၣ်ဒံး, ကဘီယူၤ ခံကလုာ် လၢအမ့ၢ်ဝဲဒၣ်ကဘီယူၤတၢ်လီၤမ့ၣ်ပိၢ်တကလုာ် ဒီးကဘီယူၤဘိသိတကလုာ် အိၣ်လၢကဘီယူၤမ့ၢ်ဘၣ်ဟးခးဒၣ်မ့ၢ်လၢတၢ်လီၢ်ယံၤန့ၣ် ကဘီယူၤဘိသိဘၣ်ပိာ်အခံမ့ၢ်နီၤ အဝဲသ့ၣ်ကဘၣ်ဘိသိလၢတၢ်ဘၢၣ်တီၤ အဃိသတးန့ၣ်ဒီး B-52 ဒီး KC-153, KC-153 န့ၣ် ကဘီယူၤဘိသိ ဟးထီၣ်ဝဲဒၣ်ဆူအီအူဒံးလၢမ့ၢ်တဂၤတၢ် ဟးထီၣ်ဒီးလဲၤကဒီးဖဲလဲၣ် အဝဲစ့ၢ်ကီးန့ၣ်တခါ ဒီးကဘၣ်မၤတၢ်မံၤမံၤနီၤ အဝဲတမၤကြီအသးစ့ၢ်ကီးဘၣ် တၢ်ဟူးတၢ်ဂဲၤတခါခါလၢအဝဲဒၣ်အမဲရကၤကတဲာ်ကတီၤသးလၢ မ့ၢ်ကဒုးကဒီးဝဲဒၣ်ကခးဝဲဒၣ် Iran သီတဘျီဧါ. ဒီးတၢ်လၢအီအူဒံးအမဲရကၤ အဝဲ military air base ဖဲ Qatar န့ၣ် အကၠီၤစုၤတယံၤဝဲဒၣ်ဒီး Iran အကီၢ်ဒိၣ်ဒိၣ်ဘၣ် မ့ၢ်တဲန့ၣ် အကွၢ်လီၤမဲာ်ယၢ်ခီယၢ်ခီန့ၣ် အိၣ်ဒၣ်အကံလိ 200 300 ဖဲဖဲန့ၣ် တခွံၣ်တခီၣ်န့ၣ်လီၤ. အဃိသတးန့ၣ်ဒီး တၢ်ကစီၣ်တဲဝဲဒၣ်ဒ်န့ၣ် ဒီးပဘၣ်ပာ်သူၣ်ပာ်သးဒီး ပဘၣ်နၢ်ထွဲခံလၢခဲခဲန့ၣ် ဘၣ်မနုၤဃိလဲၣ်ဒ်သိးပတဲန့ၣ်နီၤ အဝဲလၢတၢ်လီၢ်ခံကတၢၢ်လၢကျဲၤတၢ်ဒိၣ်န့ၣ် အိၣ်တကိးလၢလၢဘၣ်မၤဒ်လဲၣ် ဘၣ် take action ဒ်လဲၣ် ကယါဝဲဒၣ် Iran ဒ်လဲၣ်တဲ ဒီးလၢအိၣ်တၢ်မဲာ်ညါတရၢနာ်က့န့ၣ် ဘၣ်ကတဲာ်ကတီၤသးဒ်လဲၣ် ပှၤသုးဖိမ့ၢ်ဂ့ၤ ကဘီယူၤမ့ၢ်ဂ့ၤ ဒ်သိးနကမၤတၢ်မံၤမံၤ နဘၣ်ဖျဲလီၤ နဘၣ်ဆီလီၤ နခြီကွဲးဆဲးကွဲးမ့ၢ်ဘၣ်ကဲန့ၣ်မ့ၢ်နီၤ ဟူးဂဲၤစးထီၣ်ဟူးဂဲၤဝဲဒၣ်န့ၣ်လီၤ. ဒီးလၢအကျါန့ၣ် ဒီး Iran ဒ်သိးပတဲန့ၣ်မ့ၢ်နီၤ ခဲခဲန့ၣ်ဟီဒ်န့ၣ် တၢ်ကစီၣ်လၢ Iran အတၢ်ကစီၣ်ပာ်ဖျါဝဲဒၣ်လၢ ပှၤစးဒးပၠးန့ၣ် သံထီၣ်ဘးဝဲဒၣ်လၢအ 2000 plus မ့ၢ်နီၤ 2000 plus န့ၣ် တစှၤဒၣ်ဝဲဒၣ် 2000 ဘၣ်န့ၣ်လီၤ. ဒီးမ့မ့ၢ်လၢထံကီၢ်အတၢ်ကစီၣ်ဒ်န့ၣ် ဘၣ်မနုၤလၢတၢ်ထံကီၢ်အတၢ်ကစီၣ်န့ၣ် ကဝီၤနုာ်လီၤဟံးတၢ်ကစီၣ်လၢ Iran ကီၢ်န့ၣ် တမ့ၢ်တၢ်လၢအညီထဲန့ၣ်ညါဘၣ်နီၤ. ထံကီၢ်အတၢ်ကစီၣ်ဒ်န့ၣ် ပတဲမးတၢ်ကစီၣ်တၢ်ချၢ ပမ့ၢ်တဲလၢထံဂုၤကီၢ်တၢ်ကစီၣ်န့ၣ် တၢ်ကစီၣ်လၢတၢ်ချၢလဲၤဟံးန့ၢ်တၢ်ကစီၣ်လၢ Iran ဟီဒ်န့ၣ် တဲဝဲဒၣ် 600 ဘျဲၣ် ဒ်သိးပတဲမဟါကအုန့ၣ် အဃိန့ၣ် အဝဲအနီၣ်ဂံၢ်တလိၤလီၤအသးဘၣ် 600 ဘျဲၣ် မ့မ့ၢ်လၢ Iran ဟီဒ်န့ၣ် တဲဝဲဒၣ်လၢ 2000 ဘျဲၣ်လံ သံမ့ၢ်နီၤ လၢပှၤဖီၣ်န့ၢ်န့ၣ်လၢအကလးလံ ဒီးဘၣ်ဒိဘၣ်ထံးအိၣ်စ့ၢ်ကီး ဒီးမ့ၢ်ဃိလဲၣ် ဆူၣ်မ့ၢ်မ့ၢ်လီၤ သုမ့ၢ်ကွၢ်ဝဲဒၣ်လၢကီၤလၤဝါတၢ်ကစီၣ်မ့ၢ်ဂ့ၤ တၢ်ကစီၣ်လၢပှၤထံကီၢ်န့ၣ် အဝဲသ့ၣ်ဒွဲၣ်အူဒွဲၣ်ကဲၤဒွဲၣ်သံလိာ်သးနီၤ. ဒီးဖဲဖဲအံၤန့ၣ် Iran န့ၣ် ပကိးဝဲဒၣ်လၢ violent protest ခဲခဲအံၤန့ၣ် ပှၤအိၣ်ဝဲဒၣ်ခံဖုသၢဖုညါနီၤ အအိၣ်ဃူဝဲဒၣ်အယါတၢ်လီၢ်န့ၣ်တဖု ဒီးလၢအအိၣ်ဃူဝဲဒၣ်လၢအမဲရကၤဒီးအမဲရကၤဆီၣ်သခူန့ၢ်အခံလၢ ထံဖိကီၢ်ဖိ ဂဲၤဆၢထၢၣ်ထီဒါသုပဒိၣ်သုပှၢ်န့ၣ်နီၤ အဝဲသုဒိၣ်ပှၢ်န့ၣ် ကဲကဲကဲန့ၣ် ဒီးလၢနဂီၢ်ဒီး Iran ပသ့ၣ်ညါလံမ့ၢ်နီၤ ခဲခဲအံၤဒီးတၢ်ဖှီၣ်တၢ်ယာ်အိၣ်ဝဲဒၣ်ဒိၣ်မး အဃိန့ၣ် ထံဖိကီၢ်ဖိန့ၣ်တူၢ်တပှဲၤဘၣ် လၢအမဲာ်ကၠီၣ်နါကၠီၣ်တရၢန့ၣ် အဝဲဒၣ်ယၤအဒၣ်ဘၣ်မ့ၢ်တၢ်တခါ ယပဒိၣ်တဖု ယကီၢ်ခိၣ်တဂၤအံၤ တကြၢးတဘၣ်လၢၤဘၣ် အဃိန့ၣ် အဝဲသ့ၣ်ဂဲၤဆၢထၢၣ်စးဒးပၠး ဒီးလၢယၤဒီးအမဲရကၤဒီးဆီၣ်န့ၢ်ပၠးမူၣ်ခံ အမဲရကၤဆီၣ်ယၤဟီၣ် စးဒးပၠးဟီၣ် ဒီးအမဲရကၤတဲဝဲဒၣ်ထံဖိကီၢ်ဖိ ဂဲၤဆၢထၢၣ်ထီဒါသုပဒိၣ်ပပှၢ်သုခိၣ်သုနၢ်နီၤ ဂဲၤဆၢထၢၣ်ထီဒါ ဒီးလၢအပဒိၣ်ပပှၢ်ခိၣ်နၢ်အဖှဲးတရၢန့ၣ် ဂဲၤဆၢထၢၣ်ထီဒါ ဒီးလၢယၤန့ၣ် ပှၤအိၣ်ဒံးဝဲဒၣ်တဖုဒံး တဲဝဲဒၣ်လၢ ပကိးဝဲဒၣ်လၢပှၤ ပူထီၣ်လီထီၣ်တၢ် အဝဲအံၤတဖုန့ၣ် ဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢဖဲလၢ အဝဲတၢ်စးဒးပၠးအိၣ်ဒီးအဖိမုၣ်န့ၣ် ခီမၤသံလိာ်ဒီးအသး ခီမၤသံသး လၢတၢ်ဂ့ၢ်ကဲန့ၣ်အဃိန့ၣ် တၢ် 22 ဘျဲၣ်အံၤစးဒးပၠးန့ၣ် သံထီၣ်ဝဲဘးဝဲဒၣ်ထဲထဲန့ၣ် ဒီးဘၣ်ဒိဘၣ်ထံးဒီးတၢ်ဖီၣ်န့ၣ်အိၣ်ဒီးနီၤလီၤ. ဒီး Donald Trump ဟ့ၣ်ပလီၢ်ဝဲဒၣ်အယါတလီၢ် ဒီးအပဒိၣ်ပပှၢ်သ့ၣ်တဖၣ်န့ၣ် ခိၣ်နၢ်သ့ၣ်တဖၣ်န့ၣ်လၢ တဘၣ်မၤဆါဘၣ်မၤသံဝဲဒၣ်ထံဖိကီၢ်ဖိကမျၢၢ်လၢ အဂဲၤဆၢထၢၣ်ထီဒါနၤသ့ၣ်တဖၣ်န့ၣ်ဘၣ်. ဒီးတမၤဘၣ်ဒီးခဲခဲအံၤတသံ ကသံဝဲဒၣ်လၢခီပညီ ပှၤပူထီၣ်လီထီၣ်တဖုမၤသံလိာ်သးကဒဲဒဲ ကသံဒၣ်ဝဲလၢအဝဲသ့ၣ်ကဒဲဒဲမၤသံလိာ်သး ကသံဒၣ်ဝဲလၢ အယါတလီၢ်အပှၤ order လီၤကမၤသံဝဲဒၣ် အဝဲသ့ၣ်ဒီးကအိၣ်ကယီဃုာ်သးဖဲန့ၣ် ပံၤပူၤလီၤမ့ၢ်နီၤ ကပၣ်ဃုာ်ဝဲဒၣ်ဖဲန့ၣ်လီၤ. ကဲ 27 ဘျဲၣ်ဘျဲၣ်လံဒီးသံထဲထဲန့ၣ် အမဲရကၤဒ်ဆ့ၣ်နီၤ အိၣ်ဃိဒိတသ့လၢၤဘၣ် ဒီးဒ်သိးပတဲန့ၣ် ရဲၣ်ကျဲၤကတိၤဝဲဒၣ်ကဘၣ်မၤကဲကဲလဲၣ်တကွဲးလဲၣ် ပတဲန့ၣ်မ့ၢ်နီၤ ဒီးအဝဲမ့ၢ်ဝဲဒၣ်တၢ်ခွဲးတၢ်ယာ်ဂ့ၤဒိၣ်မးလၢ အမဲရကၤအဂီၢ်ခဲခဲန့ၣ်လီၤ. ဒီးဒ်သိးပတဲန့ၣ် Iran န့ၣ် အလီၢ်ခံန့ၣ်တရူးအိၣ်, Iran န့ၣ် အလီၢ်ခံန့ၣ် Russia အိၣ်, ဒီးမ့မ့ၢ်လၢ အံၣ်စရ့လးန့ၣ် အလီၢ်ခံန့ၣ် အမဲရကၤအိၣ် ဒ်သိးပတဲန့ၣ်မ့ၢ်နီၤ ပသ့ၣ်ညါအသိးန့ၣ် အဝဲဖီခိၣ်န့ၣ်ဒီး ပကဘၣ်အိၣ်ခိးကွၢ် ပမ့ၢ်ဘၣ်တဲတၢ်ဆၢကတီၢ်ဘူးထီၣ်ဘူးထီၣ်လံ လၢဘၣ်သ့ၣ်သ့ၣ်ပထံၣ်ဘၣ်ကဒီးဝဲဒၣ်လၢအမဲရကၤကလဲၤခးဒီးဝဲဒၣ် Iran အသီတဘျီန့ၣ်လီၤ. ဒီးခဲခဲပကတဲဝဲဒၣ်လၢ ယကတဲဝဲဒၣ်ဖဲဖဲအံၤနီၤ ယကဒုးနဲၣ်သုတၢ်ဂ့ၢ်ခိၣ်တီတခါ ကဲပကလဲၤဝဲဒၣ်ဆူတရူးတကဲးနီၤ ခဲခဲအံၤန့ၣ်တရူးန့ၣ်နီၤ ပတရူးန့ၣ်ကဲန့ၣ် ဂဲၤဆၢထၢၣ်ကိးပသူကိးပသီလံနီၤ ဘၣ်မနုၤဃိလဲၣ် ဖဲမဟါကအုပတဲဝဲဒၣ်နီၤ Donald Trump တဲဝဲဒၣ်လၢ effective immediately ထံကီၢ်လၢအမၤလဲၢ်မၤကၤပနံာ်တၢ်ကၤဒီး Iran သ့ၣ်တဖၣ်န့ၣ် တၢ်ကအဲၣ်အါထီၣ်ဝဲဒၣ် tariff နီၤ တၢ်ခိတၢ်သွဲ 25 မျးကယၤန့ၣ်လီၤ. ထံကီၢ်လၢအဂုၤအဂၤဒီးအဆံးတရၢဒီးကဘၣ်ဒိဆံး ထံကီၢ်လၢအဒိၣ်ဒီးကဒိအါ ပကတဲဝဲဒၣ်ခဲကဲဘၣ်ဃးဒီး တရူးနီၤ ခဲခဲန့ၣ် တရူးန့ၣ် အကဲဝဲဒၣ်ကီၢ်တဘ့ၣ်လၢ Iran ဆါန့ၢ်အီၤသိ နီၣ်ဂံၢ်ခံ တရူးန့ၣ်ထံကီၢ်ဒိၣ်န့ၣ်ဧါ တရူးထံကီၢ်ဒိၣ်အဃိန့ၣ် အဝဲ energy န့ၣ် အဝဲသ့ၣ်သူဝဲဒၣ်လၢ natural energy အသူဝဲဒၣ်လၢမနုၤအမျိုးမျိုး သနာ်က့န့ၣ် လီၤဆီဒၣ်သိန့ၣ် အဝဲပှ့ၤစၢၤဝဲဒၣ် Iran ဒၣ်န့ၣ် အဝဲကဲဝဲဒၣ် customer နီၣ်ဂံၢ်ခံမး ဒ်သိးပတဲန့ၣ်မ့ၢ်နီၤ customer နီၣ်ဂံၢ်ခံဒီး အဃိန့ၣ် မ့မ့ၢ်တဲလၢနီၣ်ဂံၢ်ခံန့ၣ် အဝဲသိန့ၣ်ပှ့ၤဝဲဒၣ်ဖးအါညါ ဒီးလိၣ်ဘၣ်ဝဲဒၣ်သိအါမး လၢတၢ်ဒ်အံၤအဖီခိၣ်န့ၣ် အလဲၤဒိဝဲဒၣ်တရူး ဒီးတရူးဆၢထၢၣ်ကိးပသူလံ တရူးအပဒိၣ်အပှၤကတိၤတၢ်ပၢလၢအကိးဝဲဒၣ်အမံၤလၢ Lee Peng-yong နီၤ Lee Peng-yong spokesperson န့ၣ် တဲဝဲဒၣ်ဒ်အံၤ သုမ့ၢ်ဖးဝဲဒၣ်ဖဲအံၤ သုထံၣ် သုမ့ၢ်လဲၤဖးဝဲဒၣ်လၢသဒ့စးဖဲလဲၣ်ဖဲလဲၣ်န့ၣ် အကအိၣ်ဝဲဒၣ်န့ၣ်လီၤ. သနာ်က့ဖဲအံၤဒီးယဒုးနဲၣ်ဝဲဒၣ်အခိၣ်တီတစဲးဖိလၢယကတဲဝဲဒၣ်ဘၣ်ဃးဝဲဒၣ်ဒီး တရူးတဲတၢ်မနုၤလဲၣ်မ့ၢ်နီၤ. ဖဲန့ၣ် Donald Trump effective immediately န့ၣ် စးထီၣ်ဝဲဒၣ်ခဲအံၤတဘျီဃီလီၤ. တရူးန့ၣ် အအိၣ်ပာ်စၢၤဝဲဒၣ် ပြဿနာ လၢတၢ်ခိတၢ်သွဲဒီးအမဲရကၤန့ၣ်လံ. ခဲခဲန့ၣ် တရူးဘၣ်ဝဲဒၣ်ဒီး အမဲရကၤတၢ်ခိတၢ်သွဲလၢတရူးလဲၤဆါတၢ် တရူးလဲၤဆှၢတၢ် ဒီးတရူးမနုၤမတၤမ့ၢ်နီၤ company လဲၤမၤ business လၢအမဲရကၤန့ၣ် 47% tariff နီၤ. 47 န့ၣ် that's a lot ဖးအါဖိလံ. ကဲ ခဲခဲအံၤန့ၣ် ခီဖျိသးလၢတရူးန့ၣ် အမၤလဲၢ်မၤကၤပှ့ၤစၢၤဝဲဒၣ် မၤလဲၢ်မၤကၤတၢ်ဒီး Iran န့ၣ်မ့ၢ် အဖီခိၣ်န့ၣ် အဝဲတရူးန့ၣ် ကဘၣ်အါထီၣ်ဝဲဒၣ် 25% နီၤ. ခဲခဲန့ၣ် ပတတဲလၢကီၢ်အဂၤသ့ၣ်တဖၣ် ဘၣ်မနုၤဃိလဲၣ် ခဲခဲအံၤန့ၣ် Iran န့ၣ် အဝဲဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အသကိးအိၣ်ဒၣ်ဝဲ လၢအဝဲမၤဝဲဒၣ် ပကတဲလဲၣ် business မၤအီၣ်ဝဲဒၣ် economy နီၤ သ့ၣ်တဖၣ်န့ၣ်န့ၣ် ကီၢ် 140 ဘ့ၣ်ဒံးလၢခီပညီ state trade မ့ၢ်နီၤ မၤဝဲဒၣ်တၢ်ပနံာ်တၢ်ကၤဒီး Iran အိၣ်ဒံး ဒ်သိးပတဲန့ၣ် လၢအဆံးတရၢဒီးကဘၣ်ဒိဆံး လၢအဒိၣ်ဒီးကဘၣ်ဒိအါဒီးအနးကတၢၢ်န့ၣ်မ့ၢ်ဝဲဒၣ်တရူးန့ၣ်လီၤ. အဃိန့ၣ်တရူးန့ၣ် ကဲ 47% လၢအဘၣ်ပာ်စၢၤဝဲဒၣ်ဒီး အမဲရကၤတၢ်ခိတၢ်သွဲအတၢ်ဒုးန့ၣ် ပာ်ဖှိၣ်အါထီၣ်ဒီး 25 န့ၣ် ကဲဝဲဒၣ် 72% သးမၤသးအီၣ်ဂ့ၤကဲလဲၣ် မုၢ်ကီၢ်သ့ၣ်နီၤ ဒီးသးမၤသးအီၣ်ဂ့ၤကဲလဲၣ် အဃိန့ၣ် တရူးနာ်က့န့ၣ် ဘၣ်ဒိလံ ဘၣ်ဒိဆံးအဃိန့ၣ် တရူးတဲဝဲဒၣ်ကဲလဲၣ် spokesman လၢပကိးဝဲဒၣ် Lee Peng-yong န့ၣ် တဲဝဲဒၣ်လၢ ပတဲလဲၣ်နီၤ တဲဝဲဒၣ်လၢ ခီပညီ တရူးနာ်က့န့ၣ် ကဂဲၤဆၢထၢၣ် တၢ်တခါအံၤတဲဝဲဒၣ် cross the line လံနီၤ တရူးတဲဝဲဒၣ်လၢ ယတဲတဲယဲဟီဒုဒီး လီၤဂာ်ဒ်သိးလၢ ပှၤတနီၤနီၤကတူၢ်ဘၣ်ဝဲဒၣ်လၢယအိၣ်ဃူတရူး အတမ့ၢ်ဘၣ် ယတဲပၠးသုတၢ်ဂ့ၢ်တၢ်ကျိၤလၢခဲတရူးဒီး အမဲရကၤဒီး Iran န့ၣ် အမၤသးကဲကဲလဲၣ် ဒီးသုကနၣ်အီၤ တရူးတဲဝဲကဲလဲၣ် အမဲရကၤတဲဝဲကဲလဲၣ် ဒီး Iran တဲဝဲကဲလဲၣ် ဒီးကစၢ်က့ၤကနၣ်ဒီးပဲာ်ထံနီၤဖးက့ၤအီၤ ဒီးတရူးတဲဝဲဒၣ်လၢ ခီပညီ အမဲရကၤန့ၣ် cross the line လံ အါတလၢလံမ့ၢ်နီၤ 72% သးမၤဂ့ၤကဲလဲၣ် ဒီးအဝဲနာ်က့န့ၣ် အကပျၢ်စုပျၢ်ခီၣ်ဒီး Iran တသ့စ့ၢ်ကီးဘၣ် အလိၣ်ဘၣ်ဝဲဒၣ် သိသ့ၣ်တဖၣ်န့ၣ်လၢ Iran အိၣ်န့ၣ် ဒ်သိးပတဲန့ၣ် ကဲ customer နီၣ်ဂံၢ်ခံန့ၣ် that's a lot တနံၣ်တနံၣ် အပှ့ၤဝဲဒၣ်သိလၢ Iran အိၣ်မ့ၢ်နီၤ လၢကျဲဒ်အံၤအဖီခိၣ်န့ၣ် အဝဲမ့ၢ်ဆဲးပှဲၤ မ့ၢ်ဆဲးမၤပနံာ်တၢ်ကၤဒီး Iran ဒံးဒီး အဝဲန့ၣ် 72% န့ၣ် ကဘၣ်ဝဲဒၣ်ဒီးအမဲရကၤတၢ်ခိတၢ်သွဲ တၢ်ဒုး ဒီးမ့ၢ်တအဲၣ်ဒိးဘၣ်ဝဲဒၣ် 25% အါထီၣ်ဘၣ်ဟါန့ၣ်ဒီး အဝဲကဘၣ်ပျဲက့ၤဝဲဒၣ် Iran အတၢ်န့ၣ်အကီလဲၤလဲၤလီၤအဃိန့ၣ် တရူးတဲဝဲဒၣ်လၢ ခီပညီ တရူးဘၣ်ဒိဖး မ့မ့ၢ်ကဲပှၤဒီးတရူးဘၣ်ဒိဖးနးလံမ့ၢ်နီၤ အဃိန့ၣ်တရူးနာ်က့န့ၣ် တဲဝဲဒၣ်လၢ ပတပျဲဘၣ် တရူး ခီပညီ ကမၤဆၢ ကမၤကၣ်ဝဲဒၣ်အမဲရကၤန့ၣ်လၢ ခီပညီ necessary ကမၤဝဲလၢကျဲဒ်လဲၣ် ကမၤဝဲဒၣ်မူးမူးနီၢ်နီၢ်မ့ၢ် ဘၣ်မနုၤလဲၣ် တဲဝဲဒၣ်အတၢ်အါတလၢလံန့ၣ်လီၤ တၢ်အါတလၢလံန့ၣ်လီၤ ဒီးဖဲဖဲန့ၣ် အဝဲဒၣ် Yin Peng-yong လၢကဲဝဲဒၣ် spokesman လၢ Chinese embassy တဲဝဲဒၣ်ဒ်အံၤနီၤ တဲဝဲဒၣ်လၢ တဲဝဲဒၣ်လၢခီပညီ အဝဲ Donald Trump နီၤ မၤဝဲဒၣ်တၢ်ခိတၢ်သွဲအတၢ်ဒုးန့ၣ် ခီပညီ no one win နီၤ no one win စံးတၢ်န့ၣ် တရူးန့ၣ် အဝဲ support ဝဲဒၣ်လၢ ခီပညီဟ့ၣ်ဂံၢ်ဟ့ၣ်ဘါဝဲဒၣ်လၢထံကီၢ်တဘ့ၣ်တဘ့ၣ်လၢအဝဲသ့ၣ်မၤသကိးဝဲဒၣ်ပနံာ်တၢ်ကၤန့ၣ် negotiate တဲသကိး မ့ၢ်လိၣ်ကဲလဲၣ်ခါလဲၣ် ဘၣ်ဘီဖဲလဲၣ်ခါလဲၣ် ဘၣ်မၤစှၤလီၤဖဲလဲၣ်ခါလဲၣ် အဝဲအဲၣ်ဒိးဝဲဒၣ်ဒ်န့ၣ်န့ၣ် လၢစီၢ်နီၤခိၣ် အဲၣ်ဒိးဝဲဒၣ်လၢစီၢ်နီၤခိၣ်ဒ်န့ၣ် ဘၣ်မနုၤနမ့ၢ်တမၤဒ်ဘၣ်န့ၣ် မတဂၤမးတနၢၤဘၣ် ကအိၣ်ထဲ နၤကဘၣ်ဒိ ယၤကဘၣ်ဒိ ခီ no one win မ့ၢ်နီၤ အဝဲဒၣ် မ့ၢ်မၤဆူၣ်လဲၤလိာ်တခီတၢၤ မၤန့ၢ်ဆူၣ်တခီတၢၤလဲၤလိာ် ကဲကဲန့ၣ်ဒ်န့ၣ် မၤထီၣ်တၢ်ခိတၢ်သွဲလဲၤလိာ် အဃိန့ၣ် အကတၢၢ်ကတၢၢ်န့ၣ် ကကဲထီၣ်ဝဲဒၣ် no one win နီၤ ပှၤတနၢၤဝဲဒၣ်နီတဂၤဘၣ် ခံကပၤလၢာ်န့ၣ် ကဘၣ်ဒိဝဲဒၣ်န့ၣ်လီၤ. ဒီးခံထံၣ်တထံၣ်တဲဝဲဒၣ်လၢခီပညီ တၢ်မၤပျံၤမၤဖုးဒီးတၢ်ဆီၣ်သနံးဝဲဒၣ်တၢ်တခီတၢၤန့ၣ် ခီပညီ တမ့ၢ်ဝဲဒၣ်ကျဲလၢအဘှါရှဲဝဲဒၣ်တၢ်ဂ့ၢ်ကီန့ၣ်ဘၣ်. အဝဲန့ၣ်န့ၣ်လၢ တရူးတခီပၤကတိၤဝဲဒၣ် တၢ်ခါန့ၣ် ပနၢ်ဟူအတဲဝဲဒၣ်ထီဘိလီၤ. ဘၣ်ဃးလၢ trade ဘၣ်ဃးဝဲဒၣ်လၢ tariff အတၢ်ဒုးန့ၣ် no one win နီၤ. ပမ့ၢ်အဲၣ်ဒိးဒၣ် win win န့ၣ် ပဘၣ်တဲသကိး negotiate ဘၣ်ဘှီဖဲလဲၣ်မၤစၢၤလဲၣ်မနုၤမတၤ ဒီးနီၣ်ဂံၢ်ခံနီၤ ခီပညီလၢအဝဲကီၢ်တဘ့ၣ်အဲၣ်ဒိးတဲဝဲဒၣ်ကီၢ်တဘ့ၣ်တခီပၤလၢအဝဲမၤ ဆီၣ်သနံးတၢ်တခီတၢၤ မၤန့ၢ်ဆူၣ်တၢ်တခီတၢၤန့ၣ်န့ၣ် တမ့ၢ်ဝဲဒၣ် ကျဲလၢအကဘှါရှဲဝဲဒၣ်တၢ်ဂ့ၢ်ကီန့ၣ်ဘၣ် ခီဖျိသးလၢအဝဲဒၣ်န့ၣ် ခီပညီယူတခီတၢၤဒၣ်တၢ်ဘၣ်သးတခီတၢၤလီၤန့ၣ်အဃိန့ၣ် လ့တဒူၣ်မ့ၢ်တပျဲဘၣ်န့ၣ်အဃိန့ၣ် တၢ်ဂ့ၢ်ကီန့ၣ် အမ့ၢ်အိၣ်ထီၣ်န့ၣ် နဘှါန့ၣ်ဒီးကလဲၤကဲကဲအံၤဒီးအဝဲကအါထီၣ် ကအါထီၣ်ဒီးမ့ၢ်တအါဘၣ်န့ၣ်ကပံာ်ပူၤဝဲဒၣ်န့ၣ်လီၤ. ဒီးတရူးတဲဝဲဒၣ်ဒ်အံၤနီၤ တဲဝဲဒၣ်လၢခဲအံၤန့ၣ် ကွၢ်ဝဲဒၣ်အမဲရကၤကီၢ်ခိၣ် Donald Trump န့ၣ်နီၤ သူဝဲဒၣ်နီၢ်ကစၢ်တၢ်စိတၢ်ကမီၤန့ၣ် အါတလၢ လၢအဝဲဒၣ်တပာ်ကဲဝဲဒၣ်လၢပှၤထံဂုၤကီၢ်ဂၤ အ sovereignty အတၢ်သဘျ့ အတၢ်ခွဲးတၢ်ယာ် အတၢ်သိၣ်တၢ်သီ ထံကီၢ်တဘ့ၣ်ဘ့ၣ်အဘၢၣ်စၢၤ international law လၢၤဘၣ်. ခီဖျိယအိၣ်တၢ်စိတၢ်ကမီၤ ယမၤသ့ဧဲ ယ order လီၤခဲ ယမၤမ့ၢ်တသ့ ယပျဲလီၤယပှၤ လဲၤခးနၤ ယပျဲလီၤယကဘီယူၤလဲၤဘိနၤ ဒ်န့ၣ်သ့ဖီခိၣ်န့ၣ်ဒီး တရူးတဲဝဲဒၣ်လၢ ခီပညီ ကီၢ်ခိၣ် Donald Trump သူအီၤဝဲဒၣ်အနီၢ်ကစၢ်တၢ်စိတၢ်ကမီၤ လၢတၢ်ဘၣ်ဘျုးဘၣ်ဖှိၣ်ဒၣ်ထဲအမဲရကၤအဂီၢ် ဘၣ်မနုၤလဲၣ် Donald Trump တဲဝဲဒၣ်လၢ America first နီၤ America first make America great again နီၤ အဃိန့ၣ်န့ၣ် ကမၤတၢ်ခဲလၢာ်ထဲအမဲရကၤလီၤ ပှၤဂၤကဘၣ်ဒိတၢ်ဝဲ ပှၤဂၤမ့ၢ်တခဲဘၣ်မ့ၢ်နီၤ အဃိတၢ်ခဲလၢာ်န့ၣ် ကဘၣ်ကကဲဝဲဒၣ် good transition လၢအမဲရကၤအဂီၢ်န့ၣ် ဒီးအဝဲမၤဝဲဒၣ်ဒ်အံၤ ပညိၣ်ဝဲဒၣ်ဒ်အံၤလၢ America first America great အဃိန့ၣ်ဒီး အဝဲတခဲဝဲဒၣ်ပှၤထံကီၢ်ဂၤ အတၢ်သဘျ့အတၢ်ခွဲးတၢ်ယာ်အ sovereignty လၢၤဘၣ်အဖီခိၣ်န့ၣ်ဒီး တရူးတဲဝဲဒၣ်လၢ ခီပညီ cross the line လံဝဲဒၣ်န့ၣ်လီၤ. လီၤဂာ်ဒ်သိးလၢ ကီၢ်ခိၣ် Donald Trump န့ၣ် ပမ့ၢ်တဲလၢအမဲရကၤတကလုာ် အမဲရကၤခဲလၢာ်နာ်က့န့ၣ် ဒ်သိးပတဲန့ၣ် Republican မ့ၢ်ဂ့ၤ အဝဲဒၣ် Democrat မ့ၢ်ဂ့ၤန့ၣ် တမ့ၢ်လၢအလီၤဂာ်ဝဲဒၣ် Donald Trump ခဲလၢာ်ဘၣ်. ခီဖျိသးလၢကီၢ်ခိၣ် Donald Trump န့ၣ် အဝဲကဲဝဲဒၣ်ကီၢ်ခိၣ် အဃိန့ၣ် အိၣ်ဒီးတၢ်စိတၢ်ကမီၤ အကမၤမနုၤမၤမတၤအတဲလီၤဝဲဒၣ်န့ၣ်ဒီး ပှၤဘၣ်ပိာ်အခံလီၤ အပှၤလီၤမ့ၢ်နီၤ မ့ၢ်တလဲၤခီဖျိဝဲဒၣ် Congress ဘၣ်ဒီး Congress မ့ၢ် vote ဒီး ဖျိတဖျိဒီးအိၣ်ကဒီးလၢ Congress အစုပူၤတဆီကဒီးဒ်န့ၣ်မ့ၢ်နီၤ အဝဲန့ၣ်အဖီခိၣ်ဒီး တရူးန့ၣ်တူၢ်ဘၣ်ဝဲဒၣ်ဒ်န့ၣ် အဃိန့ၣ် အဝဲဘၣ်အါထီၣ်ဝဲဒၣ် 25% န့ၣ် တရူးတဲသးတအိၣ်ဃိဒိဘၣ်နီၤ ကမၤတၢ်ခဲလၢာ်လၢ ခီပညီ necessary လၢအဝဲကဒီသဒၢစ့ၢ်ကီးဝဲဒၣ်အနီၢ်ကစၢ် အဝဲသ့ၣ်အတၢ်အထံကီၢ်တၢ်ဘၣ်ဘျုးဘၣ်ဖှိၣ်မ့ၢ်ဂ့ၤ အထံကီၢ်တၢ်ဒီသဒၢမ့ၢ်ဂ့ၤန့ၣ်လီၤ. အဃိန့ၣ်ဒီး threaten to ramp up the global trade war လၢတရူးန့ၣ် အဝဲ ပမ့ၢ်သ့ၣ်နီၣ်ထီၣ်က့ၤလၢအဝဲ သမူသကိးသ့ၣ် ပမ့ၢ်သ့ၣ်နီၣ်ထီၣ်က့ၤလၢအဝဲဟီၣ်ခိၣ်တၢ်ဒုးခံဘျီဘျီန့ၣ် လၢအပူၤကွံာ်ယတဲသုသ့ၣ်နီၣ်ထီၣ်ဒံးနီၤ ဟီၣ်ခိၣ်တၢ်ဒုးခံဘျီဘျီန့ၣ် အဝဲစးထီၣ်အသးန့ၣ် တဆီတဆီတွံၢ်လဲၤလီၤအသးန့ၣ်လၢ အဝဲဒၣ် trade တၢ်ပနံာ်တၢ်ကၤတၢ်ဂ့ၢ်ကီအိၣ်က့ၤ ထံကီၢ်တဘ့ၣ်ဘ့ၣ်အဝဲ ပနံာ်တကၤအဆင်တပြေဘၣ် ထံကီၢ်တဘ့ၣ်ဘ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးအဝဲဒၣ်တၢ်ပနံာ်တၢ်ကၤဒ်အံၤလၢ ခီပညီဒ်အံၤအဖီခိၣ်န့ၣ်မ့ၢ်နီၤ ပိာ်ထွဲထီၣ်ခံစ့ၢ်ကီးလၢ လၢညါပကိးဝဲဒၣ် Smoot-Hawley သုသ့ၣ်နီၣ်ထီၣ်ဒံးဧါ Smoot-Hawley န့ၣ် အကဲဝဲဒၣ် trade အတၢ်ဒုးစ့ၢ်ကီးလီၤ. အဝဲစးထီၣ်သးတဆီဆီပိာ်ထွဲထီၣ်ခံ အဝဲတွံၢ်လဲၤလီၤသးတခါခါဒီးတုၤဃီၤဝဲဒၣ်လၢဟီၣ်ခိၣ်တၢ်ဒုးခံဘျီကဲထီၣ် အဃိန့ၣ် အဝဲပိာ်ထွဲထီၣ်ခံကိးခါဒဲးလီၤလၢအဝဲဒၣ် bring ဝဲဒၣ် World War II န့ၣ်မ့ၢ်နီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ် World War III န့ၣ် မ့ၢ်ကဟဲခီဖျိလၢတရူးဒီးအမဲရကၤ မ့ၢ်အကဟဲခီဖျိလၢ Russia ဒီး Ukraine မ့ၢ်ကဟဲခီဖျိလၢ Middle East အပြဿနာ ဖဲဖဲလဲၣ်န့ၣ် ပဘၣ်ကွၢ်ဝဲဒၣ် တုၤလၢအမ့ၢ်စးထီၣ်လံမ့ၢ်နီၤ အဝဲကတွံၢ်လဲၤလီၤသး အကဘၣ်ဘျးဝဲဒၣ်ခဲလၢာ်လီၤနီၤ တခါတကဲးခါကဲးဘၣ်မနုၤလဲၣ် အကဲဝဲဒၣ်တၢ်ခွဲးတၢ်ယာ်လၢ ဆၢကတီၢ်မ့ၢ်တုၤဃီဖဲန့ၣ်နီၤ ကီၢ်တဘ့ၣ်ဘ့ၣ် ကီၢ်တဘ့ၣ်ဘ့ၣ်လၢတဘၣ်လိာ်သးန့ၣ် အဝဲကဒုးလိာ်သးန့ၣ် ဖဲတၢ်ခွဲးတၢ်ယာ်လၢမ့ၢ်အိၣ်ထီၣ်ဝဲဒၣ်ဖဲန့ၣ်ဆၢကတီၢ်န့ၣ်လီၤ. ဘၣ်မနုၤလဲၣ် တၢ်ပံၤပိာ်မ့ၢ်နီၤ အဝဲတခါလၢပဘၣ်ကွၢ်ကၠူၣ်စ့ၢ်ကီးဒီးတရူးဝဲဒ်န့ၣ် တဲဝဲဒၣ်လၢ မ့မ့ၢ်ဒ်န့ၣ်ဒ်တသ့လၢၤဘၣ် တသ့လၢၤဘၣ်ဒီးတရူးနာ်က့ဒီး ဘၣ်လဲၤဆါတၢ်လၢအမဲရကၤက့ 72% မၤကဲလဲၣ် ဒီးပမ့ၢ်တဲဝဲဒၣ်လၢ tariff န့ၣ် တမူတကိးသ့ၣ် မတၤတဂၤလဲၣ်လၢအဟ့ၣ်ဝဲဒၣ် tariff န့ၣ် အမဲရကၤဖိလီၤနီၤ တၢ်န့ၣ်ယတဲတဘျုးဘျီလံ အဃိန့ၣ် အဝဲဒၣ်ပှၤလၢအမဲရကၤဖိလီၤ ပှၤလၢအပှ့ၤအီၣ်ဘၣ်ပှ့ၤတၢ်ပှ့ၤဒိၣ်န့ၣ် ကဲ ပှၤပနံာ်တၢ်ကၤန့ၣ် ကဘၣ်ဟ့ၣ်ဝဲဒၣ် tariff 72% ကမၤထီၣ်တၢ်ပှ့ၤ တၢ်ပှ့ၤမ့ၢ်ထီၣ်လီၤ ပှၤလၢအအီၣ်တၢ်ပှၤလၢအသူတၢ်လဲၤပှ့ၤဒီး အဘၣ်ဒိမး အကဟ့ၣ်ကတၢၢ်ဝဲဒၣ်လၢ consumer န့ၣ်လီၤ. အဝဲအံၤလၢ အဝဲ ထံကီၢ်ပဒိၣ်ပပှၢ်သ့ၣ်တဖၣ်ဒီးဆိကမိၣ်ဝဲဒၣ်တမျိုးနီၤ အကတၢၢ်န့ၣ် တၢ်ဘၣ်ဒိဘၣ်ထံးဒီးအကစၢ်ထံဖိကီၢ်ဖိန့ၣ်လီၤ. အဝဲတခါသုဆိကမိၣ်ကလဲၣ် ပတသ့ၣ်ညါဘၣ်နီၤ လၢတရူးဒီး Iran အဘၢၣ်စၢၤန့ၣ် ခဲခဲအံၤ ပြဿနာ ဒီးလဲၤဘၣ်ဒိတုၤဝဲဒၣ်လၢတရူး ဒီးတမ့ၢ်ထဲတရူးဘၣ် နီၢ်ကီၢ်ဒ်သိးပတဲန့ၣ် ထံကီၢ်ခဲအံၤန့ၣ် အိၣ်ဝဲဒၣ်140ဘ့ၣ်လၢ တၢ်ကအဲၣ်အါထီၣ်ဝဲဒၣ်25%လၢအဝဲသ့ၣ်မ့ၢ်လဲၤပနံာ်တၢ်ကၤတၢ်ဒီး အမဲရကၤန့ၣ်လီၤ. ဒီးတရူးန့ၣ်ဘၣ်နာ်ကတၢၢ်လၢပှၤကျါန့ၣ်လီၤ. ဒ်သိးပတဲန့ၣ် အအံၤတခါသမူသကိးသ့ၣ်သုဆိကမိၣ်ယလဲၣ် ပတသ့ၣ်ညါဘၣ်နီၤ. ကဲ ဒီး ယကတဲဝဲဒၣ်တစဲးဖိလၢ Ukraine Russia န့ၣ်နီၤ ယတန့ၢ်တဲဘၣ်ဖးယံာ်လံဒီး ယကနၣ်ကနၣ်ဒီးခးလီၤလီၤသးယန့ၣ် ကိးမုၢ်နံၤလီၤ. ဒီးတၢ်မုာ်တၢ်ခုၣ်ဒီး ကဟဲဒီးအကျဲတဖျါဘၣ် ကဟဲဒီးအကျဲတဖျါနီတပူၤဘၣ် အမဲာ်ညါန့ၣ် လၢဒုးဒုးဒုးလိာ်သးန့ၣ် အဝဲဖဲမဟါကအုတနံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Russia သူဝဲဒၣ်မျိာ်နီၤ မျိာ်လၢ missile ဖးဒိၣ်န့ၣ် missile အဖျၢၣ်20ဘျဲၣ်နီၤ အဖျၢၣ်20ဘျဲၣ်လၢခးလီၤဝဲဒၣ် Ukraine ဒီး drone သ့ၣ်တဖၣ် အဃိန့ၣ် ပမ့ၢ်ကနၣ်ဒီး ကဲခဲခဲ ပတနၢ်ဟူဝဲဒၣ် peace talk အတၢ်ဂ့ၢ်တၢ်ကျိၤနီတမံၤလၢၤဘၣ် လၢ24ညါန့ၣ် ပတတဲလၢၤလၢအဂ့ၢ်လၢၤဘၣ် လၢအသီတဝီလၢခဲခဲ Donald Trump ကျဲၤဝဲဒၣ်န့ၣ်နီၤ ဖဲမဟါကအုတၢ်ဃ့28ထံၣ် အအိၣ်တ့ၢ်ထံၣ်20 တၢ်မနုၤသးသ့ၣ်တဖၣ်န့ၣ် ပတနၢ်ဟူလၢၤဝဲဒၣ်အလဲၤက့ၤတုၤနီတပူၤလၢၤဘၣ် ဒီး ပကတဲလဲၣ် တၢ်ကစီၣ်ဒီးဟဲဒီးလၢအသီနီၤ, ကဲထီၣ်ဒီးသးလၢခဲကဲအံၤ မဟါကအုလၢ Maduro တၢ်ဂ့ၢ်ဝံၤလီၤ ပိာ်ထွဲသး Iran ဒီး အမဲရကၤကဒီး ပဘၣ်ကနၣ်ထံၣ်ဒီး သနာ်က့န့ၣ် ဒ်လဲၣ်ဒ်လဲၣ်န့ၣ် တၢ်ဒုးတဝဲ တၢ်ဒုးဆဲးလဲၤအသးဖိမုၣ်န့ၣ် Russia န့ၣ် အလိၣ်ဘၣ်ဝဲဒၣ် Iran တၢ်မၤစၢၤန့ၣ်လီၤ. ပတဲကဲဒီး ပတဲလၢ Iran န့ၣ် စံးဘှီယဲတဂ့ၤဘၣ် ထံဖိကီၢ်ဖိစးဒးပၠး ကိးပသူကိးပသီ, သနာ်က့န့ၣ် အဝဲဒၣ် Iran န့ၣ် ဆါန့ၢ်ဒံးဝဲဒၣ် Russia အတၢ်စုတၢ်ဝဲၤန့ၣ်လီၤ. တနံၤညါအံၤ ယကနၣ်တၢ်ကစီၣ်တဲဝဲဒၣ်ကဲအံၤနီၤ, 2.7, 2.7 အကကွဲၢ် US dollar အကကွဲၢ် 2700 နီၤ, Russia ပှ့ၤဝဲဒၣ် drone ဒီးမျိာ်လၢ Iran အိၣ်န့ၣ်လီၤ. အသီတဝီနီၤ, တမ့ၢ်လၢအလီၢ်လံၤလၢညါတမ့ၢ်လၢၤဘၣ်. ကဲန့ၣ်လၢအသီတဝီလၢခီဖျိသးလၢ တၢ်ဒုးန့ၣ်တဝံၤဒံးဘၣ်, တၢ်ဒုးန့ၣ်ဆဲးလဲၤဒံးအသးဒံး. အဃိသတးဒီး ပမ့ၢ်တဲဒၣ် Russia တၢ်တအိၣ်ဘၣ်အိၣ်, အိၣ်နာ်က့လီၤစှၤနီၤ, တ့ထီၣ်ဝဲတချုးလၢအခံဘၣ်. ဒီးအဂၤတမံၤန့ၣ် Russia အကစၢ်တၢ်န့ၣ်အပှ့ၤဒိၣ်, အဝဲမ့ၢ်လဲၤပှ့ၤဝဲဒၣ် Iran အတၢ်န့ၣ် drone န့ၣ် အပှ့ၤဘၣ်က့ၤ, မျိာ်န့ၣ်အပှ့ၤဘၣ်က့ၤ, အဝဲသ့ၣ်ဟဲက့ၤအဲၣ်အါထီၣ်ဝဲ မၤဘၣ်ထီၣ်ဝဲတစဲး မၤဆူၣ်ထီၣ်ဝဲတစဲးဖိမုၢ်ဖိန့ၣ် ပျၢ်ဃီၤဝဲဒၣ် Ukraine န့ၣ် ကိးမုၢ်နံၤလီၤ. မ့ၣ်အူပံၤ ကၢ်ပံၤလၢ Ukraine ကီၢ်န့ၣ်ထံၣ်လီၤ ခဲကဲဘၣ်တၢ်ဂၢၢ်ခးပၠးနီၤ. အဝဲန့ၣ်န့ၣ်ဒီး ပှၤသံပှၤဘၣ်ဒိအိၣ်ဝဲဒၣ်ပိာ်မၤကိးမုၢ်နံၤလီၤ. အဃိန့ၣ် ပတတဲလၢ peace talk တၢ်မုာ်တၢ်ခုၣ်လၢ Russia Ukraine ဘူးထီၣ်လံဧါ, ခဲန့ၣ် ပတနၢ်ဟူလၢၤဘၣ် ဒီးတၢ်လၢပနၢ်ဟူကိးမုၢ်နံၤ ပထံၣ်န့ၣ် ခးလီၤလီၤအသးကိးမုၢ်နံၤန့ၣ်လီၤ. အဝဲအံၤတခါ လၢပထံၣ်ဘၣ်ဝဲဒၣ်ရှဲရှဲနီၤ, Iran အိၣ်ဒီးတကိး အမဲရကၤအိၣ်ဒီးတကိး, ပှၤကိးဂၤဒဲးအိၣ်ဒီးတကိးလီၤမ့ၢ်နီၤ. လၢသနာ်က့ဒီး မ့ၢ်ဘၣ်ဃးလၢ ခဲခဲ 25 မျးကယၤလၢပတဲမ့ၢ်က တရူးဘၣ်ကွၢ်ဆၢၣ်မဲာ်လၢတၢ်အဲၣ်အါထီၣ် 72 မျးကယၤလၢအမဲရကၤန့ၣ်ဒီး တၢ်တခါအဝဲသ့ၣ်ကဘၣ်တဲလိာ်သးဖးနးယါ, မ့ၢ်ကဘၣ်တဲလိာ်သးဖးနးယါဒီး ခဲခဲန့ၣ် တရူးန့ၣ် ကွၢ်စူၣ်ဝဲဒၣ်ပ့ပ့လီၤ. ကွၢ်စူၣ်ဝဲဒၣ်လၢမ့ၢ်အမဲရကၤန့ၣ် ကလဲၤခးဒီးဝဲဒၣ် Iran ပိၢ်ကစၢ်ကလဲၣ်, ဒီးတရူးဂၤန့ၣ် ကိးဘျီကိးဘျီန့ၣ် အဝဲသ့ၣ်မ့ၢ်ဂဲၤဆၢထၢၣ်န့ၣ် တဲဝဲဒၣ်လၢ ခီပတုာ်ဝံၤဝဲဒၣ်တၢ်စးဒးပၠးတၢ်ပာ်ဖျါထီၣ်သးတဖၣ်န့ၣ် တၢ်ကၠူကၠူခီၣ်တကးသ့ၣ်တဖၣ်န့ၣ်မ့ၢ်နီၤ, ကဲန့ၣ်ထီဘိထီဘိလီၤ ခီပတုာ်ဝံၤ ဘၣ်ဒုးအိၣ်ထီၣ်လၢၤဘၣ် ဘၣ်ဆၣ်န့ၣ် မၤကနၣ်လၢၤ ပှၤမၤတကနၣ်ဘၣ်နီၤ. လၢန့ၣ်ဒိၣ်န့ၣ် အမဲရကၤအိၣ်လၢလီၢ်ခံက့ၤ အမဲရကၤတၢ်ဆဲးထူဂီၢ် ထံဖိကီၢ်ဖိပာ်ဖျါထီၣ်သး သုဘၣ်နီၢ်ကံၣ်လီၤက့ၤဝဲဒၣ်အယဲတလီၢ်တဂၤန့ၣ် ထီဒါက့ၤသုပဒိၣ် လၢန့ၣ်ဒူၣ်ဒီးပဒိၣ်အပှၤဒူၣ်န့ၣ်ဂ့ၤလၢ အဝဲဂဲၤဆၢထၢၣ်ကဒီးအခိၣ်ဃိ ခဲခဲန့ၣ် ဖးစိာ်ညါဒီး ပကကွၢ်ဝဲဒၣ်တၢ်ခွဲးတၢ်ယာ်တခါအံၤလၢအမဲရကၤ ကဟံးဝဲဒၣ်ဖဲလဲၣ်တကွဲးလံန့ၣ်မ့ၢ်နီၤ. ကမၤလၢ cyber attack ဧါ မ့ၢ်ကမၤလၢ military attack ဧါ မ့မ့ၢ်လၢစံးဘှီယံတခီပၤဒ်စးထီၣ်ဝဲဒၣ်တပတီၢ်လံ လၢအဝဲ တမ့ၢ်စံၣ်ညီၣ်ဝဲဒၣ်လိၤလိၤဆူ Iran ဘၣ်နီၤ, ဘၣ်ဃုာ်ဝဲဒၣ်ဒီးထံကီၢ်အဘ့ၣ် 140 လၢအဝဲမၤ မၤဒံးတၢ်ပနံာ်တၢ်ကၤဒီး Iran န့ၣ်လီၤ. အဝဲအံၤ တခါနမူတကိးသ့ၣ်သုဆိကမိၣ်ကလဲၣ်နီၤ, အဝဲဟီၣ်ခိၣ်ချၢတမ့ၢ်တၢ်ဂၢၢ်တၢ်ကျၢၤဘၣ်, တၢ်တမုာ်တၢ်ယုၢ်ဘၣ် ကနၣ်ကနၣ်တနံၤနံၤ အိၣ်ထဲတၢ်ကိၢ်သးဒီးလၢဘၣ်ယဲတခုၣ်လီၤဘၣ်လီၤနီၤထံၣ်လဲၣ်. ဒီးပမ့ၢ်က့ၤကွၢ်ဝဲဒၣ်လၢ အမဲရကၤကီၢ်ပူၤနာ်က့နီၤ, ဒီး ICE သ့ၣ်တဖၣ်န့ၣ် ဟူးဂဲၤဝဲဒၣ်န့ၣ် ဒ်သိးပတဲန့ၣ်နီၤ ဘၣ်ဒိဘၣ်ထံးတုၤဝဲဒၣ်လၢပပှၤကလုာ်န့ၣ်လီၤ. အဝဲ ပပှၤကလုာ်ဘၣ်စံၣ်ဝဲဒၣ်လၢတၢ်ဒုးတၢ်ယၤနီၤ လၢ ပကတဲလဲၣ် တၢ်မီၤစိရိၤတၢ်ပၢဆူၣ်ပၢစိး တၢ်ဒုးတၢ်ယၤဒီး ဆိကမိၣ်သးလၢဟဲအိၣ်ကဒုကီၢ်လၢကၠီၣ်တဲၣ်ဒီး တမ့ၢ်တၢ်လၢအပူၤဖျဲးဒံးဘၣ်ဒီး တၢ်ခွဲးတၢ်ယာ်လၢ ပှၤထံဒိၣ်ကီၢ်လဲၢ် ပှၤသူၣ်ဂ့ၤသးဝါတူၢ်လိာ်ဝဲဒၣ် ပပှၤကလုာ်ဒီးပ center ဝဲဒၣ် လဲၤဆီလီၤဝဲဒၣ် သုးလီၢ်သုးကျဲဆူကီၢ်သၢဘ့ၣ်ဒီး ဆိကမိၣ်သးလၢပူၤဖျဲးလံ တဘၣ်ပျံၤဘၣ်ဖုးဝဲဒၣ် ဘၣ်ဆၣ်သနာ်က့န့ၣ် ပထံၣ်ဘၣ်ဝဲဒၣ်လၢပပှၤကလုာ်လၢကီၢ်အမဲရကၤန့ၣ်နီၤ အိၣ်ဝဲဒၣ်ဒီးတၢ်သူၣ်ပျံၤသးဖုးလီၤ လီၤဆီဒၣ်ပှၤသးပှၢ်သ့ၣ်တဖၣ်န့ၣ် ပျံၤတၢ်ဒိၣ်မးန့ၣ်လီၤ. ပျံၤတၢ်မနုၤလဲၣ် ပျံၤဝဲဒၣ်ယံၤကဲ ပျံၤဝဲဒၣ် ICE သ့ၣ်တဖၣ်န့ၣ် လူၤဖီၣ်တၢ်ဒီး ဖီၣ်တၢ်တဘျီတခီၣ်န့ၣ် တၢ်ဘၣ်ယဲဘျီတခီၣ်န့ၣ် တၢ်တဘၣ်လၢၤဘၣ် တဘၣ်လၢၤဘၣ်လၢတသမံသမိးဝဲဒၣ်ပှၤ လီၤတံၢ်လီၤဆဲးဘၣ်မ့ၢ်နီၤ. ဒီးဖဲဖဲအံၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢအိၣ်ထဲတၢ်မၤပျံၤမၤဖုးလီၤ လၢကီၢ်အမဲရကၤပူၤန့ၣ် ဒီးမ့ၢ်မၤပျံၤမၤဖုး Muslim မၤပျံၤမၤဖုး Somalia မနုၤမတၤဒီး ခဲကဲန့ၣ် ဘၣ်ဝဲဒၣ်လၢပပှၤကလုာ်အတီၤလံနီၤ. သနာ်က့ပမ့ၢ်ကွၢ်ဒီးတၢ်ကမၣ်တအိၣ်နီတမံၤဘၣ်. တၢ်ကမၣ်တအိၣ်ဘၣ်န့ၣ် ပှၤ detain န့ၣ် ပှၤလဲၤထံးဒီးနၤလဲၤထံးန့ၣ် ဘၣ်မနုၤဃိလဲၣ် ထံကီၢ်တဘ့ၣ်တဘ့ၣ်န့ၣ် တဒ်သိးဘၣ် နမူတကိးသ့ၣ် ယကတဲဘၣ်သုလၢ Canada တၢ်အိၣ်သးတစဲးဖိနီၤ. Canada န့ၣ် ယမ့ၢ်တဲဒီးလီၤဂာ်လၢအဝဲ ပှၤကတဲဒီးဝဲဒၣ်လၢယအိၣ်လၢ Canada ယပတြၢၤ Canada အတမ့ၢ်ဘၣ်. ဘၣ်မနုၤလဲၣ် ယက့ၤကွၢ်တၢ်အိၣ်သးခဲကဲန့ၣ် ပတဲလၢ ပအိၣ်ဘၣ်လၢခဲ ပအိၣ်ဘၣ်လၢ Canada ဒီး ပဘၣ်ပျံၤဘၣ်ဖုး ပဒိၣ်ပပှၢ်တၢ်မၤပျံၤမၤဖုးနီတမံၤဘၣ်နီၤ. Illegal မ့ၢ်ဂ့ၤ illegal မ့ၢ်ဂ့ၤ legal မ့ၢ်ဂ့ၤနီၤ အဝဲဒၣ် system လၢအဝဲဒၣ်ပှၤက ပသမံသမိးနၤန့ၣ် ပှၤတသူဝဲဒၣ် တၢ်စိတၢ်ကမီၤ တၢ်မၤပျံၤမၤဖုးဒံးဘၣ်နီၤ. ပှၤကကွဲးနၤ liberal စံးဒၣ်စံးဒၣ်ဒိၣ်မးနီၤ. မ့တမ့ၢ်လၢနကဲဝဲဒၣ် gangster နဟးတီဒီးယါမါ နဟးတီဒီးကျိတကါပူၤ ပှၤချုးန့ၢ်နၤဘၣ်န့ၣ် ပှၤတ detain နၤ ပှၤတထဲးနၤ ပှၤတဖီၣ်နၤလၢ လဲၤထံးဘၣ်မးနီၤ. အဝဲန့ၣ် ပလံးန့ၣ် ခီနမ့ၢ်ဝဲဒၣ်ပှၤအၢသီသီဘၣ်မးနီၤ ပမ့ၢ်တဲဒ်သိးလၢကဲန green card expire န green card တန့ၢ်ဘၣ်ပတီၢ်န့ၣ် အပတီၢ်ဒ်လၢပှၤက detain နၤ ပှၤကလဲၤထံးနၤ ပှၤကဖီၣ်နၤ တအိၣ်ဘၣ်. တုၤဒၣ်နမၤတၢ်ကမၣ်ဖိဆံးဆံးဖိဒၣ်လဲာ်န့ၣ် ပလံးန့ၣ်မ့ၢ်ဟဲလၢနဒၢးန့ၣ် အဝဲဟဲကျိးနတြဲၤ အတမၤပျံၤမၤဖုးနၤဒီးကျိတဝၢ်ဘၣ်နီၤ အဝဲကတဲနၤ မ့ၢ်ကိးနၤမုရၣ်နီၤ အဝဲမ့ၢ်ဃ့ကွၢ်န ID နာ်က့န့ၣ် အဝဲတဲနၤဒ်သိးလၢ အသုတမၤပျံၤမၤဖုးဘၣ်ကမျၢၢ်ဖိဒီး ဘၣ်မနုၤလဲၣ် တၢ်လၢပလံးန့ၣ် တၢ်လၢ police န့ၣ် အဝဲအမူဒါအိၣ်လၢကဘၣ်ဒီသဒၢဝဲဒၣ်ကမျၢၢ်မ့ၢ်နီၤ, တမ့ၢ်လၢကဘၣ်မၤပျံၤမၤဖုးဘၣ်. ဒီးအဝဲကကွဲးနၤလံာ်ပရၢ ကကိးနၤ မၢနလဲၤပာ်ဖျါသး နမ့ၢ်တလဲၤကဟဲလၢနဟံၣ် ဒီးအဝဲကသံကွၢ်နၤ သံဒိးနၤမနုၤမတၤဒီး ကမၢနထီၣ်လၢကါပူၤ ကဲလီၤမ့ၢ်နီၤ, ဒ်သိးလၢသုတဟ့ၣ်တၢ်ပျံၤတၢ်ဖုးလၢပှၤကမျၢၢ်ဖိတဂ့ၤ ဒ်သိးလၢ ခီဖျိတၢ်သံကွၢ်မ့ၢ်ထီၣ်ကဲနၤန့ၣ် န illegal ဧါ, မ့ၢ်န green card အိၣ်ဧါ, နဟဲလၢအတူးအစံးအမနုၤမတၤ any kind of reason မ့ၢ်နီၤ, တမံၤဂ့ၤဒၣ်လဲာ်န့ၣ် အဝဲသ့ၣ်န့ၣ် အတမၤပျံၤမၤဖုးနၤဘၣ်. အဝဲကဃုဆိဝဲဒၣ် confirmation န identity မ့ၢ်မ့ၢ်နီၢ်နီၢ်မး, နမ့မ့ၢ်ပှၤဂၤတၢ်ကမၣ်အိၣ်လီၤတံၢ်လီၤဆဲးမး အဝဲကဖီၣ်နၤ, တမ့ၢ်လၢတွံၢ်လီၤနၤ ဖီၣ်နၤ ကၢထီၣ်နၤ ဆူနကါပူၤ ပှၤတၢ်တခါ ပှၤယကွၢ် ဘၣ်ယၤ အအါတပျၢ်ဘၣ်ယစံးဖိနီၤ, အါတပျၢ်စံးဖိလၢခီၣ်ထံးပထံၣ်လၢမၤလၢ Mexican မ့ၢ်မၤလၢကီၤလၤသူဝါန့ၣ် ပှၤကညီဖိတနီၤကိာ်ပူၤလဲၣ်မး ပှၤတရၢန့ၣ် ပှၤအၢပှၤသီဝဲလီၤ, တုၤလၢဘၣ်လၢပပှၤကလုာ်ဖိလီၤ ပပှၤကလုာ်န့ၣ်မ့ၢ်ပှၤအၢပှၤသီ, ဒီးတဲကီၤလၤဝါတဘၣ်ဘၣ်, နတဲကီၤလၤဝါတဘၣ်ဘၣ် နတဲတိၢ်ကံတိၢ်အါဒီး ပှၤပာ်နၤလၢ အဝဲဒၣ်ပှၤပာ်နၤလၢ criminal ခဲလၢာ် ပှၤပာ်နၤလၢဘၣ်တၢ်မၤလီၤ, အဝဲအံၤလၢညီနုၢ်တမၤအသးလၢ democracy ထံကီၢ်ဘၣ်နီၤ, မ့မ့ၢ်လၢမီၤစိရိၤထံကီၢ်န့ၣ် ထါပာ်ဒီး ပတတဲလၢအဂ့ၢ်လၢၤဘၣ်, အဝဲသ့ၣ်အီၤန့ၣ် ဟံးတၢ်စိတၢ်ကမီၤ မၤဖဲဘၣ်သးမၤ, ဒီးသူဝဲဒၣ်သုးသ့ၣ်ဂံၢ်ဘါသ့ၣ်တဖၣ်မ့ၢ်နီၤ, အအံၤဒၣ် democracy ထံကီၢ် America dream ပှၤလၢအမံမီၢ်ဝဲဒၣ်အမဲရကၤသ့ၣ်တဖၣ်န့ၣ် ခဲခဲအံၤတမ့ၢ် America dream လၢၤဘၣ်နီၤ, America fear နီၤ, ဘၣ်ပျံၤဘၣ်ဖုးဒၣ် စံးတၢ်ဒိ သမူသကိးသ့ၣ်, န green card မ့ၢ်ဂ့ၤနီၤ, လၢအမဲရကၤန့ၣ် အဝဲသ့ၣ်ကိးဝဲဒၣ်လၢ green card တီၣ်ထီၣ်ကလိလိကန့ၢ် သ့ၣ်ညါဘၣ်နၢ်တပၢၢ်ဘၣ်, မ့မ့ၢ်လၢ Canada န့ၣ်မ့ၢ် နဟဲဝဲဒၣ်လၢဒိၣ်ခါသဲးအန့ၣ်န့ၣ် ဒ်လဲၣ်ဒ်လဲၣ်နဟဲတုၤလၢအကီၢ်ပူၤလံန့ၣ် န legal လီၤ, အိၣ်ဒၣ်လၢနကအိၣ်ခိးက့ၤဝဲဒၣ်န ID card ကဟဲလီၤ နကတံာ်တာ်လၢအလါ ကတံာ်တာ်လၢအနွံယၤလီၤမ့ၢ်နီၤ, ဆၢကတီၢ်ဖဲလၢနအိၣ်ခိးဒၣ်န့ၣ် တလိၣ်ဘၣ်ပျံၤတၢ်နီတမံၤဘၣ်နီၤ, နလံၤတက့ၢ်ဖိဒၣ်လဲာ် နဟးသ့ နမနုၤမတၤ တလိၣ်ဘၣ်ပျံၤအံၤဒၣ် ပတဲလဲၣ် green card expire ဒီး ဘၣ်ပျံၤတၢ်ခဲလၢာ်ဒီး ပှၤဟဲဖီၣ်နၤပၢ, ဒီးဝဲဒၣ်န green card တဟဲတုၤဒံးဘၣ်ဒီး ပှၤဟဲဖီၣ်နၤပၢ, အကဲဝဲဒၣ် illegal ခဲလၢာ် မ့ၢ်အဘၣ်လၢ ယ compare က့ၤဝဲဒၣ်လၢ Canada ဒီးအမဲရကၤတၢ်အိၣ်သး, အဃိန့ၣ်ဒီး ပအိၣ်လၢ Canada ဒ်ပမ့ၢ်ဘၣ်တဲဒီး fear တအိၣ်ဒံးဘၣ်က့ မ့ၢ်နီၤ, သနာ်က့ခဲကပကီၢ်ခိၣ်မ့ၢ်ထီၣ်ဝဲဒၣ် ပိၢ်စၢ်ဒ်သိး Donald Trump စၢ်ဒ် အကပီၤကျဲတဘိဃီဒ်သိး ခဲခဲအံၤလၢ အမဲရကၤလီၤဒီး ပတဲတဘၣ်စ့ၢ်ကီး ခဲခဲအံၤဒ်လၢ တၢ်မၤပျံၤမၤဖုးပှၤလၢ ပလံၤမ့ၢ်ဂ့ၤ လၢပဒိၣ်မ့ၢ်ဂ့ၤ မနုၤမတၤသ့ၣ်တဖၣ်ဒီး တၢ်ဟံးဆူၣ်ဟံးစိကမီၤဒ်သိးလၢပိၢ်စၢ်ခဲတအိၣ်ဘၣ်ဒံးဘၣ်မ့ၢ်နီၤ, သနာ်က့ယံာ်ယံာ်ဒီး ပတဲတဘၣ်စ့ၢ်ကီးဘၣ် တၢ်တမ့ၢ်တၢ်ဂၢၢ်တၢ်ကျၢၤဘၣ်, ပဒိၣ်တဖုဖုဒီးထီၣ်တမံၤမံၤလီၤ, သနာ်က့န့ၣ် ထံကီၢ်လၢအကဲဝဲဒၣ် democracy ထံကီၢ်အပၢတၢ်လၢ democracy တနူန့ၣ် အဘၣ်ပာ်ကဲဝဲဒၣ်ပှၤဂၤ အတၢ်သိၣ်တၢ်သီ အကစၢ်တၢ်သိၣ်တၢ်သီ အပှၤကလုာ်ထံဖိကီၢ်ဖိ, တဘၣ်မ့ၢ်ဝဲဒၣ်တၢ်ဟံးဆူၣ်တၢ်စိတၢ်ကမီၤအဃိဒီး ယမၤသ့ယမၤဝဲလၢ ဘၣ်မနုၤလဲၣ် နက deport ဝဲဒၣ်ပှၤကညီမ့ၢ်ဂ့ၤ, နကဘှါရှဲဝဲဒၣ်ဘၣ်ဃးလၢပှၤအၢပှၤသီ immigration ဟဲဝဲနုာ်လီၤမနုၤမတၤ, ပတဲန့ၣ်မးလၢ တၢ်တဖိးသဲစးသ့ၣ်တဖၣ်န့ၣ် ပှၤလဲၤဝဲဒၣ်လၢအဂ့ၢ်အကျိၤလၢ system တဆီတဆီဒၣ်ဝဲ, တမ့ၢ်လၢနဖီၣ်ကွံာ်န့ၣ်လၢကါဘိဖီၣ်ဆၢကဲန့ၣ်ခါန့ၣ် ပထံၣ်ဘၣ်အါလီၤလၢမီၤစိရိၤအထံအကီၢ်လီၤမ့ၢ်နီၤ, တၢ်ခဲလၢာ်န့ၣ် ပဒိၣ်ဖဲလဲၣ်တဖုန့ၣ် အမၤဝဲဒၣ်လီၤ. သနာ်က့န့ၣ် တၢ်ဒ်အံၤဟီဒ်န့ၣ် ပထံၣ်ဘၣ်အါဝဲဒၣ်လၢ communist ထံကီၢ်ဒီး အဝဲဒၣ်မီၤစိရိၤထံကီၢ်သ့ၣ်တဖၣ်န့ၣ်လီၤ. မ့မ့ၢ်လၢ democracy ထံကီၢ်န့ၣ် အဝဲသ့ၣ်တသူဝဲဒၣ်ကျဲသ့ၣ်တဖၣ်အံၤဘၣ်မ့ၢ်နီၤ. ခီမ့ၢ်လဲၣ် စံးတၢ်ဒိ ယၤ ပှၤတဖီၣ်ယၤဘၣ်န့ၣ် ယမ့ၢ်ထံၣ်ဝဲဒၣ်ပှၤဖဲတဂၤ ယမ့မ့ၢ်ပှၤလၢပျံၤတၢ်သ့ ဆိးက့သ့ ပှၤသးပှၢ်ရၢန့ၣ် အသုတထီၣ်ပျံၤတၢ်ရၣ်နီၤ နကဟ့ၣ်ဂံၢ်ဘါထဲလဲၣ်ထဲလဲၣ်ဒီး အထံၣ်ဝဲလၢအမဲာ်ပှဲၤမဲာ်ဒီး နဖိဒိၣ်မုၣ်တဂၤန့ၣ် သရၣ်မုၣ်တဂၤန့ၣ် တမၤကမၣ်နီတမံၤ အဃိဒီးဝဲန့ၣ်တဘျီညါအံၤန့ၣ် ပအိၣ်နာ်က့န့ၣ် ပဟးတဘူၣ်လၢၤဘၣ်နီၤ ကဲထီၣ်က့ၤတၢ်ပျံၤတၢ်ဖုးဒီး ဟးတဘူၣ်လၢၤဘၣ်မနုၤလဲၣ်နီၤ ကဲပှၤကညီကဲ human န့ၣ်နီၤ as long as နယီၢ်လီၤနခီၣ်လၢအမဲရကၤလံန့ၣ် လီၤဆီဒၣ် immigration လၢ refugee န့ၣ်ဒုး အကဘၣ် legal လီၤနီၤ တဲကီးလီၤဝဲဘၣ်ဘၣ် ဘၣ်ဆၣ်န့ၣ်သ့ၣ်ညါလၢၤဘၣ်နီၤ ပထံၣ်ဘၣ်ဝဲဒၣ်လံဒီးမၤတသးလံ ဒီးကမၤဒီးဝဲဒၣ်ဆံးလဲၣ် ပတသ့ၣ်ညါဘၣ်မ့ၢ်နီၤ ပံပူၤရၤမး တဲဒ်အံၤဒ်မုၢ်လီၤ ကဲပကထံၣ်လိာ်ကဒီးသးလၢလီၢ်ခံတဝီတၢ်ကစီၣ် လၢပှၤထံကီၢ်တၢ်ကစီၣ်န့ၣ်လီၤ. တၢ်ဘျုးလီၤ ဟါလၢဂ့ၤနၤလၢကိးဂၤဒဲး သမူသကိးသ့ၣ်.